ဂီၤလ့အဂ့ၤကိးဂၤဒဲး, ဂီၤလ့အဂ့ၤ တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး ပမိၢ်ပၢ်လၢထံဂုၤကီၢ်ဂၤ ထံဆၢကီၢ်ဆၢကိးဒံနီၢ်ဂၤဒဲးစ့ၢ်ကီး ဖဲအိၣ်တပူၤလၢ်လၢ်မ့ၢ်နီၤ, တနီၤကမ့ၢ်နံၤလၢအဂ့ၤ ဒီးတနီၤကမ့ၢ်ဟါလၢအဂ့ၤ ဒီးတနီၤကမ့ၢ်နၤလၢအဂ့ၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢဆိၣ်ဂ့ၤပှၤ ဒီးဟ့ၣ်ဒံးပှၤတၢ်မူအသါ, ဒီးပအိၣ်မူဘၣ်ဒံး, ဒီးတဂီၤညါအံၤန့ၣ် ပပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါ, တကးဒံးဘၣ်တချုးလၢပလဲၤဆူပတၢ်ဖံးတၢ်မၤ ဒီးနုာ်လီၤကသီကဒီးမုၢ်နံၤအသီတနံၤန့ၣ် ပအိၣ်သကိးဘၣ်ပသးလၢကစၢ်ယွၤကလုၢ်ကထါန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးပဝဲၢ်သရၣ်ဒိၣ် လၢအဝဲဟ့ၣ်ပှၤတၢ်ဆၢကတီၢ်ဒ်န့ၣ်လီၤ. ဒီးပမ့ၢ်ကွၢ်မ့ၢ်ကဖဲလံာ်လူၤကၣ်အဆၢဒိၣ် 16 အဆၢဖိ 10 န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ်သိၣ်လိဝဲဒၣ်တၢ်ဂ့ၢ်ဘၣ်ဃးဒီး တၢ်သူၣ်တီသးရၤဒီးတၢ်ဖံးတၢ်မၤအဂ့ၢ်န့ၣ်လီၤ. ဖဲအံၤန့ၣ်ကစၢ်ခရံာ်ပာ်ဖျါဝဲဒၣ်စ့ၢ်ကီးလၢ ပှၤတဂၤလၢအတီဒီးအတၢ်မၤလၢအစှၤကတၢၢ်န့ၣ် ကတီစ့ၢ်ကီးဒီးတၢ်မၤလၢအအါကတၢၢ်န့ၣ်လီၤ. ဒ်န့ၣ်အသိး ပကထံၣ်ဘၣ်ဖဲအံၤ ပှၤတဂၤလၢအတတီဒီးအတၢ်မၤလၢအစှၤကတၢၢ်ဘၣ်န့ၣ် တၢ်မၤလၢအအါစ့ၢ်ကီးတတီဝဲဘၣ်န့ၣ်လီၤ. မုၢ်မဆါတနံၤအံၤ ပကထံၣ်ဘၣ်လၢ တၢ်ဖံးတၢ်မၤ ပဟံၣ်ပူၤဃီပူၤမ့ၢ်ဂ့ၤ, တၢ်ကရၢကရိမ့ၢ်ဂ့ၤ, တၢ်ဖိသ့ၣ်တဖၣ်အပူၤမ့ၢ်ဂ့ၤ, ပဘၢၣ်ကဝီၤပူၤမ့ၢ်ဂ့ၤ ပေါ့နော်, လၢတၢ်ဖံးတၢ်မၤအပူၤန့ၣ် တၢ်သူၣ်တီသးရၤသ့ၣ်တဖၣ်န့ၣ် စံးလီၤစှၤလီၤဝဲဒၣ်ဒိၣ်မးန့ၣ်လီၤ. ပျ့ၤတိာ်အနီၢ်ကစၢ်ဒၣ်ဝဲစံးဝဲဒၣ် A little thing is a little thing, but faithfulness is a little thing become a great thing. အခီပညီန့ၣ် တၢ်အဆံးအစှၤကတၢၢ်န့ၣ် မ့ၢ်တၢ်ဆံးစှၤလီၤ. ဘၣ်ဆၣ်တၢ်သူၣ်တီသးရၤလၢအဆံးစှၤကတၢၢ်န့ၣ် ကဲထီၣ်တၢ်အဒိၣ်အမုၢ်ကတၢၢ်သ့ဝဲဒၣ်န့ၣ်လီၤ. အဃိသတးန့ၣ် တဂီၤညါအံၤ သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢ တၢ်ဂ့ၢ်ဖိလၢအစံးဘၣ်ပှၤလၢ အိၣ်ဒီးတၢ်သူၣ်တီသးရၤ, အိၣ်ဒီးတၢ်သူၣ်တီသးရၤန့ၣ်လီၤ. တၢ်တၢတခါလၢပသးအိၣ်ဟ့ၣ်ဘါလိာ်ပသးန့ၣ် အိၣ်ဒီးတၢ်သူၣ်တီသးရၤလၢနတၢ်ဖံးတၢ်မၤအပူၤနီၤ, အိၣ်ဒီးတၢ်သူၣ်တီသးရၤလၢနတၢ်ဖံးတၢ်မၤအပူၤနီၤ. ပမ့ၢ်ကွၢ်ဖဲ 2 စီၤပၤ အဆၢဒိၣ် 12 အပူၤန့ၣ်နီၤ, ပကထံၣ်ဘၣ်ဝဲဒၣ်စီၤပၤ စီၤယိၤအၤနီၢ်ကစၢ်ဒၣ်ဝဲ ပၢတၢ်စိၤန့ၣ်နီၤ, အဝဲဘှီထီၣ်က့ၤဝဲဒၣ် မၢပှၤဘှီထီၣ်ဝဲဒၣ်တၢ်လုၢ်ဟံၣ်အဘၢၣ်ဖျိအလီၢ်သ့ၣ်တဖၣ်ပေါ့နော်. ဒီးပထံၣ်ဘၣ်ဖဲန့ၣ် ပမ့ၢ်ဖးလၢလံာ်စီဆှံန့ၣ် အဝဲတဃ့ဝဲဒၣ်စ့သ့ၣ်တဖၣ်လၢအတံၤသကိးဘၣ်နီၤ. အဝဲန့ၣ် ပာ်လီၤဝဲဒၣ်တလါလၢတၢ်လုၢ်ဟံၣ်အမဲာ်ညါပေါ့နော်. ဒီးဖဲအံၤန့ၣ် တုၤမ့ၢ်အဆၢကတီၢ်ဘၣ်လီၤန့ၣ်နီၤ, အဝဲလဲၤဟံးထီၣ်ဝဲတလါတဖျၢၣ်န့ၣ်ဒီး ဟ့ၣ်လီၤဝဲဒၣ်လၢ ပှၤကဘှီဒီးမၤဂ့ၤထီၣ်ဝဲဒၣ် တၢ်လုၢ်ဟံၣ်အဘၢၣ်ဖျိတခါအံၤအဂီၢ်ပေါ့နော်, လၢပှၤမၤတၢ်ဖိသ့ၣ်တဖၣ်. ဒ်န့ၣ်အသိး ပမ့ၢ်ဖးဖဲ 2 စီၤပၤအဆၢဒိၣ် 12 အဆၢဖိ 15 န့ၣ် စံးဘၣ်စ့ၢ်ကီးပှၤလၢ ဒီးတၢ်တဂံၢ်ဘၣ်တၢ်ဒီး ဟ့ၣ်လီၤစ့လၢပှၤအစုပူၤ ဒ်သိးအကဟ့ၣ်က့ၤ ပှၤမၤတၢ်ဖိန့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် မၤဝဲလၢအကလုၢ်တီန့ၣ်လီၤ. ပထံၣ်ဘၣ်ဖဲန့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် အိၣ်ဒီးအကလုၢ်တီ, မၤတၢ်လၢတၢ်သူၣ်တီသးရၤန့ၣ်လီၤ. ဒီးပမ့ၢ်ကွၢ်ဖဲ 2 ကွဲးနီၣ်တၢ်အဆၢဒိၣ် 24 အဆၢဖိ 13, 14 အပူၤစ့ၢ်ကီး ပကထံၣ်ဘၣ်လၢ စံးဘၣ်ပှၤ, ဒီးပှၤမၤတၢ်ဖိန့ၣ် မၤတၢ်ဒီး မၤက့ၤတၢ်ဝံၤ, ဒီးမၤဂၢၢ်မၤကျၢၤယွၤအဟံၣ်, ဒီးမၤအီၤခၢၣ်သနၢၣ်န့ၣ်လီၤ. ပထံၣ်ဘၣ်ဖဲအံၤလၢပှၤမၤတၢ်ဖိသ့ၣ်တဖၣ်န့ၣ် ပာ်ဖျါဝဲဒၣ်လၢအဝဲသ့ၣ်န့ၣ် တမၤဝံၤမၤက့ၤတၢ်ဘၣ်. မ့ၢ်တခီန့ၣ် မၤတၢ်လီၤတံၢ်လီၤဆဲး, တကးဒံးဘၣ်ပေါ့နော်, အဝဲတမၤစ့ၢ်ကီးတၢ်တဖှံတဝးဘၣ်, မၤဝဲဒၣ်တုၤအဝံၤ. ဒ်န့ၣ်အသိး ပမ့ၢ်ဖးဆဲးစ့ၢ်ကီး ပကထံၣ်ဘၣ်လၢတဲဝဲဒၣ် တုၤမ့ၢ်အမၤတၢ်ဝံၤလီၤန့ၣ် တၢ်လၢအပိာ်အရှၢၣ်ပေါ့နော်, တၢ်လၢအဘျဲၣ်သ့ၣ်တဖၣ်ပေါ့နော်, ကျိၣ်စ့သ့ၣ်တဖၣ်မ့ၢ်ဂ့ၤ, တၢ်ပီးတၢ်လီသ့ၣ်တဖၣ်မ့ၢ်ဂ့ၤန့ၣ် အဝဲဟ့ၣ်က့ၤဝဲဒၣ်လၢစီၤပၤ ဒီးပှၤလၢအဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. ပထံၣ်ဘၣ်ဖဲအံၤ ပှၤမၤတၢ်ဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်အိၣ်ဒီးတၢ်သူၣ်တီသးရၤတကးဒံးဘၣ် လၢအတၢ်ဖံးတၢ်မၤပူၤစ့ၢ်ကီး အိၣ်ဒီးတၢ်သးတီဒီးအတၢ်မၤန့ၣ်လီၤ. ဒီးတၢ်အဒိဖိတခါပေါ့နော်, ယဖးဘၣ် တဲဝဲဒၣ် ပှၤဆးခီၣ်ဖံးဖိတဂၤပေါ့နော်, အဝဲဆးခီၣ်ဖံးန့ၣ် အဝဲဘၣ်ချီဝဲဒၣ် rubber ပေါ့နော်, ဒီးဖဲန့ၣ် တံာ်တာ် ချီဝဲဒၣ်ဂ့ၤ, ချီဝဲဒၣ်န့ၣ်တံာ်တာ်ပေါ့နော်, တနံၤတနံၤန့ၣ် အဝဲဆးခီၣ်ဖံးန့ၣ် ချီဝဲဒၣ် ဒီးဆးဝဲဒၣ်ဂ့ၤဂ့ၤဘၣ်ဘၣ်အဃိသတး လၢတၢ်သူၣ်စူၤသးစူၤအဃိသတးန့ၣ် အဝဲတနံၤတနံၤန့ၣ် တမၤန့ၢ်ခီၣ်ဖံးအါအါဘၣ်, မၤန့ၢ်ဒၣ်ဝဲခီၣ်ဖံးစှၤစှၤဖိလီၤ. ဒီးဖဲန့ၣ်ပှၤဟဲလီၤ ပှၤထံၣ်အီၤလီၤ, ပှၤထံၣ်လၢအဝဲမၤဒီးန့ၣ်ပေါ့နော်, လီၤဖဲန့ၣ်ပှၤတဂၤန့ၣ်အတၢ်တဲအီၤ, နမၤဒ်အံၤန့ၣ် နမၤန့ၢ်လီၤခီၣ်ဖံးစှၤစှၤလီၤန့ၣ်, မၤဒၣ် အသ့အဘၣ်ဖိဒီး ဒ်သိးနကမၤန့ၢ်ခီၣ်ဖံး တနံၤတနံၤအါအါပှၤနီၤ. လီၤန့ၣ် အဝဲကွၢ်ထီၣ်ဝဲအမဲာ်လီၤန့ၣ်ပှၤနီၤ, တၢ်မၤလၢသးမၤန့ၣ် တလိၣ်လၢသးကမၤန့ၢ်အါအါဘၣ်. ထဲတခါလၢ တၢ်မၤလၢသးမၤတခါအံၤန့ၣ် ကဘၣ်ကဲထီၣ်တၢ်ဘျုးတၢ်ဖှိၣ် လၢပှၤလၢအသူဝဲအဂီၢ်မ့ၢ်နီၤ. ပထံၣ်ဘၣ်ဖဲအံၤ ပှၤဆါခီၣ်ဖံးတဂၤအံၤန့ၣ် တဒွးဝဲဒၣ်လၢ စီးပွားရေးဈေးကွက် ဘၣ်. မ့ၢ်တခီန့ၣ် အဝဲတီဒီးအတၢ်မၤ တၢ်လၢအမၤဝဲန့ၣ် ကမၤဝဲအဂ့ၤကတၢၢ်, ဒီးကကဲထီၣ်တၢ်ဘျုးတၢ်ဖှိၣ်လၢပှၤလၢအခိၣ်အဃၢၤအဂီၢ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 16 အဆၢဖိ 10 တဲဘၣ်ပှၤလၢ ပှၤလၢအမၤတီတၢ်လၢအစှၤကတၢၢ်န့ၣ် ကမၤတီစ့ၢ်ကီးဝဲလၢတၢ်အါလီၤ. ဒီးပှၤလၢအမၤတတီဘၣ်စ့ၢ်ကီးလၢ ဒီးပှၤလၢအမၤတတီဘၣ်စ့ၢ် ဒီးပှၤလၢအမၤတတီဘၣ်စ့ၢ်ကီးန့ၣ် ကတတီဘၣ်စ့ၢ်ကီးလၢတၢ်အါန့ၣ်လီၤ. တၢ်စှၤန့ၣ် ကတတီဘၣ်စ့ၢ်ကီးလၢတၢ်အါန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် စံးဘၣ်ပှၤနီၤ, အိၣ်ဒီးတၢ်သူၣ်တီသးရၤ ဒီးယွၤလၢနဘါအီၤနီၤ, အိၣ်ဒီးတၢ်သူၣ်တီသးရၤလၢယွၤလၢနဘါအီၤနီၤ. ပမ့ၢ်ကွၢ်ဖဲဒၤနံးယ့လးအဆၢဒိၣ် 3 အပူၤန့ၣ်နီၤ, ပနၢ်ဟူဘၣ်ဒီးစၢ်လီၤနီၤ, စီၤပၤနဘူၤကၤန့စၢ်န့ၣ် အဝဲတ့ထီၣ်ဝဲဒၣ်တၢ်ဂီၤထူ ဒီးမ့ၢ်ဝဲဒၣ်ပှၤဘါအီၤန့ၣ်လီၤ. ဖဲအံၤန့ၣ်နီၤ ပကထံၣ်ဘၣ်လၢ န့ၣ် ပှၤလၢမ့ၢ်တဘါန့ၣ်နီၤ ကဘၣ်တၢ်တ့ၢ်လီၤအီၤလၢမ့ၣ်အူအပူၤလီၤနီၤ. ဖဲအံၤန့ၣ် ပကထံၣ်ဘၣ်လၢ စီၤမ့ၡး စီၤၡၤရၤ စီၤအဘ့းနနကိၣ် အဝဲသ့ၣ်တဖၣ်ဘၣ်လဲၤကဲကုၢ်လၢပှၤဂၤထံကီၢ်ဘၣ်ဆၣ်န့ၣ် အဝဲသ့ၣ်ယွၤလၢအဘါဝဲတဂၤန့ၣ် တညိကွံာ်ဝဲဘၣ်. ဒ်န့ၣ်အသိး စီၤပၤတ့ထီၣ်ဝဲဒၣ် ကစၢ်တဂၤအံၤစ့ၢ်ကီး အဝဲသ့ၣ်တဘါလီၤဝဲဘၣ်အဃိသတးန့ၣ်နီၤ, ဒ်အိၣ်ဒီးတၢ်သိၣ်တၢ်ဘျၢအသိးန့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်ဘၣ်တၢ်တ့ၢ်လီၤလၢမ့ၣ်အူပူၤလီၤ. ဘၣ်ဆၣ်နာ်က့ဂ့ၤနီၤ ကစၢ်ယွၤလၢအဘါအီၤတဂၤအံၤန့ၣ်နီၤ မၤပူၤဖျဲးအီၤ ဒီးမၤတၢ်လီၤလးလၢအဝဲသ့ၣ်တဖၣ်အဂီၢ် ခီဖျိလၢအဝဲသ့ၣ်အိၣ်ဒီးတၢ်သူၣ်တီသးရၤန့ၣ်လီၤ. ဒီးပှၤခံဂၤတဂၤန့ၣ်နီၤ ပမ့ၢ်ကွၢ်ဖဲ 1 စီၤပၤ 16 အပူၤန့ၣ် ကပထံၣ်ဘၣ်ဝဲနီၢ်အံၤစဘ့လး တၢ်လၢနီၢ်အံၤစဘ့လးန့ၣ် မ့ၢ်ဝဲဒၣ်ပှၤစံဒိၣ်ဖိ ဖံနံက့အစီၤပၤ အ့သဘၤအဖိမုၣ်နီၤ. ဒီးဖဲအံၤန့ၣ် အဝဲန့ၣ်ဘၣ်တၢ်ဖျီအီၤလၢ အံၣ်စရ့လးအစီၤပၤ စီၤအူရံအဖိခွါလၢအမ့ၢ်စီၤအၤဃးန့ၣ်လီၤ. ဒီးပထံၣ်ဘၣ်ဖဲလၢ အဝဲမ့ၢ်ဝဲဒၣ်ကလုာ်အဂၤ လဲၤဆီဟံၣ်ဆီဃီဝဲဒၣ်ဒီးကလုာ်အဂၤ တၢ်ဘူၣ်တၢ်ဘါအဂုၤအဂၤ ဘၣ်ဆၣ်နာ်က့နီၤ နီၢ်အံၤစဘ့လးန့ၣ်နီၤ တၢ်ဘါလၢအဘါတ့ၢ်ဝဲ ဒီးနာ်တ့ၢ်ဝဲတခါန့ၣ် တညိကွံာ်ဝဲဘၣ်. တကးဒံးဘၣ်န့ၣ်နီၤ အမဲာ်ညါန့ၣ် အဝဲဂုာ်ကျဲးစၢးဝဲဒၣ်ဒ်သိးလၢ ကစၢ်လၢအဘါဝဲတဂၤအံၤန့ၣ်နီၤ ဖဲအဝဲလဲၤတုၤဝဲအပူၤန့ၣ်နီၤ ပှၤကဘၣ်သ့ၣ်ညါအီၤ ဒီးပှၤကဘၣ်နာ်အီၤန့ၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ အဝဲနီၢ်ကစၢ်ဒၣ်ဝဲ ဘှီထီၣ်ဝဲဒၣ်တၢ်ဂီၤတၢ်ဖီၣ် တၢ်ဂီၤမ့ၢ်နီၤ ဘှီထီၣ်ဝဲဒၣ်တၢ်ဘါ တၢ်ဘါလၢအဝဲအကစၢ်ဘၤဟၤလးအဂီၢ်, ဒီးဖဲအံၤ ဘှီထီၣ်ဝဲတၢ်လီၢ်တၢ်ကျဲသ့ၣ်တဖၣ်, ဒီးအဝဲလုၢ်ထီၣ်ပာ်ထီၣ်တၢ်န့ၣ်လီၤ. ဒီးအဝဲဂုာ်ကျဲးစၢးစ့ၢ်ကီးဝဲဒၣ်လၢ အဟံၣ်ဖိဃီဖိတဖၣ် ဒီးပှၤလၢအဘၣ်ထွဲအီၤန့ၣ် ကဘါထီၣ်ဝဲဒၣ် ကစၢ်လၢအဝဲဘါထီၣ်ဝဲတဂၤအံၤန့ၣ်လီၤ. အဒိၣ်အါ အဖိမုၣ်ဖိခွါလၢအဆံးစၢ်ဝဲခဲလၢာ်န့ၣ် ဒ်သိးကဘါထီၣ်ဝဲဒၣ် ဒီးကနာ်ဝဲဒၣ်ဘၤလးတဂၤအံၤအဂီၢ်န့ၣ် အဝဲသိၣ်လိသီလိဝဲဒၣ်န့ၣ်လီၤ. ပမ့ၢ်ကွၢ်လၢပှၤဘါကစၢ်ယွၤ ဒီးပှၤအံၣ်စရ့လးဖိအဂီၢ်န့ၣ် နီၢ်အံၤစဘ့လးအံၤန့ၣ် ကမ့ၢ်ဝဲဒၣ်ပိာ်မုၣ်လၢအဆှၢကမၣ်ဝဲဒၣ်အဟံၣ်ဖိဃီဖိ ဒီးထီဒါဝဲဒၣ်ကစၢ်ယွၤန့ၣ်လီၤ. ဘၣ်ဆၣ်ပမ့ၢ်ကွၢ်လၢဖံနံက့အဂီၢ်န့ၣ် အဝဲမ့ၢ်ဝဲဒၣ်ပိာ်မုၣ်တဂၤလၢအတီဒီးဝဲဒၣ် ကစၢ်လၢအဘါဝဲဒၣ် မ့ၢ်လဲၤတုၤလၢကလုာ်ဂၤ မ့ၢ်လဲၤတုၤလၢတၢ်ဘူၣ်တၢ်ဘါအဂုၤအဂၤဘၣ်ဆၣ် အဝဲတညိကွံာ်အတၢ်ဘူၣ်တၢ်ဘါဘၣ်, တီဒီးအကစၢ်လၢအဘါဝဲတဂၤ, ဒ်န့ၣ်အသိးကွဲစ့ၢ်ကီး ဒုးသ့ၣ်ညါ, ဒီးဒ်သိးပှၤကသ့ၣ်ညါအကစၢ် ဒ်သိးပှၤကနာ်အကစၢ်န့ၣ် အဝဲဆၢထၢၣ်ဝဲကျၢၤကျၢၤ, ဒီးဒုးနဲၣ်ဖျါစ့ၢ်ကီးဝဲဒၣ်အတၢ်ဘူၣ်တၢ်ဘါ လၢပှၤလၢတမ့ၢ်ပှၤအပှၤကလုာ် ပှၤလၢတမ့ၢ်အတၢ်ဘူၣ်တၢ်ဘါသ့ၣ်တဖၣ်န့ၣ်လီၤ. တၢ်ဒိဖိအိၣ်ဝဲတခါဘၣ်နီၤ, ဖဲလၢတၢ်မၤကီမၤခဲဝဲဒၣ် ပှၤစူၢ်က့ၤနာ်က့ၤတၢ်ဖိဆၢကတီၢ်န့ၣ် တဲဝဲဒၣ်ပှၤအဂၤ 10 ဘၣ်နီၤ, ပှၤခရံာ်ဖိအဂၤ 10 န့ၣ် ဘၣ်တၢ်ဖီၣ်န့ၢ်အီၤ, ပှၤလၢအစူၢ်က့ၤနာ်က့ၤခရံာ်အဂၤ 10 န့ၣ် ဘၣ်တၢ်ဖီၣ်န့ၢ်အီၤဒီး ဘၣ်တၢ်ထုးန့ၢ်အီၤလၢယံၤကၢ်မ့ၢ်နီၤ, ဒီးဖဲန့ၣ်န့ၣ် ဘၣ်တၢ်ထုးနုာ်ဝဲဒၣ်ထံလီၤသကၤမ့ၢ်နီၤ ယ့ၣ်ကဲသ့ၣ်တဖၣ်န့ၣ်လီၤ. ပကဆိကမိၣ်ကွၢ်မ့ၢ်နီၤ ယ့ၣ်ကဲသ့ၣ်တဖၣ်န့ၣ် ခုၣ်ဝဲတုၤဒၣ်လဲာ် ပှၤသ့ၣ်တဖၣ်အံၤန့ၣ် တူၢ်ဝဲတနံၣ်ဘၣ်, ဒီးတဆီတဆီန့ၣ် အဝဲသ့ၣ်ဟဲက့ၤထီၣ်ထီၣ်ဝဲတဂၤဖိ တဂၤဖိ တဂၤဖိ တဂၤဖိဒီး ခွံဂၤ, ဒီးထဲတဂၤန့ၣ် အဝဲအိၣ်ဝဲဒၣ်လၢယ့ၣ်ကၤပူၤအံၤ လၢတူၢ်ဝဲဒၣ် တုၤလၢအသံန့ၣ်လီၤ. ဒီးဖဲန့ၣ်န့ၣ် တုၤမ့ၢ်အဝဲသံလီၤန့ၣ် ခိၣ်သလုးန့ၣ်ဟဲလီၤဝဲဒၣ်, ခိၣ်သလုး ဝဲထံၣ်ဝဲဒၣ်ခိၣ်သလုးန့ၣ်ဟဲလီၤဝဲအဖျၢၣ် 10, ဒီးဟဲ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 ဘူးကတုၤလီၤန့ၣ် ခွံဖျၢၣ်န့ၣ်က့ၤထီၣ်ကွံာ်ဝဲဒၣ်ဒီး ထဲတဖျၢၣ်န့ၣ် ဟဲဖျိးလီၤသးလၢပှၤလၢတီဝဲဒၣ်ဒီးကစၢ်ယွၤတုၤလၢအသံတဂၤန့ၣ်လီၤ. မ့ၢ်ဝဲဒၣ်တၢ်ဒိဖိ ပဝဲသ့ၣ်တဖၣ် ဖဲလၢပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ မ့ၢ်နီၤ တၢ်ဆီၣ်သနံးသ့ၣ်တဖၣ် မ့ၢ်နီၤ အဆၢကတီၢ်န့ၣ် တဘျီဘျီန့ၣ် တၢ်သူၣ်တီသးရၤဒီးကစၢ်ယွၤလၢပဘါအီၤအံၤန့ၣ် ဟါမၢ်ကွံာ်ဝဲဒၣ်မ့ၢ်နီၤ တဘျီဘျီလၢတၢ်ဆူးတၢ်ဆါအဃိသတးန့ၣ် ပလဲၤကပာ်ကွံာ်ပဝဲဒၣ် ယွၤလၢပဘါအီၤတဂၤ, ခီဖျိ တဘျီဘျီန့ၣ်လၢတၢ်လီၢ်တၢ်လၤအဃိသတးန့ၣ်န့ၣ် ပတၢ်သူၣ်တီသးရၤဒီးယွၤအံၤန့ၣ် ဟါမၢ်ကွံာ်ဝဲဒၣ် အိၣ်ဝဲဒၣ်န့ၣ်လီၤ. အဃိသတးန့ၣ် အလီၢ်အိၣ်လၢပကဘၣ်အိၣ်မူ ဒီးဟံးန့ၢ်မၤလိဝဲဒၣ်တၢ်ဒိဖိသ့ၣ်တဖၣ် ဒ်စီၤမ့ၡး စီၤၡၤဒြး စီၤအဘ့းနကိး ဒ်န့ၣ်အသိး ဒ်နီၢ်အံၣ်စဘ့လးအတၢ်သူၣ်တီသးရၤဒီးအယွၤအသိးန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်လဲၣ်ဘၣ်ဆၣ် ပသုတဃၣ်ဒုးချၢကွံာ်ပသးလၢယွၤလၢပဘါအီၤတဂၤတဂ့ၤ, မ့ၢ်တခီန့ၣ် ပကအိၣ်ဒီးတၢ်သူၣ်တီသးရၤဒီးအီၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. လံာ်လီၣ်ဖျါအဆၢဒိၣ် 2 အဆၢဖိ 10 စံးဘၣ်ပှၤ, အိၣ်နဲဆိးနဲလၢနကလုၢ်ကထါတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်လၢတၢ်ဒိဖိတခါန့ၣ်လီၤ. တဘျီန့ၣ် တၢ်ဒိဖိတခါန့ၣ်ကွဲးဘၣ်နီၤ, ပှၤစုသ့အိၣ်ဝဲဒၣ်တဂၤ, ဒီးဖဲန့ၣ်န့ၣ် ပှၤစုသ့တဂၤအံၤန့ၣ် အတၢ်ဖံးတၢ်မၤကစၢ်န့ၣ် အတၢ်ဟ့ၣ်အီၤ ဟ့ၣ်လီၤအီၤဝဲဒၣ်လၢကဘၣ်ဘှီဝဲဒၣ်ဟံၣ်တဖျၢၣ်န့ၣ်လီၤ. လီၤဖဲန့ၣ်န့ၣ် အဝဲနီၢ်ကစၢ်ဒၣ်ဝဲ ဒ်မ့ၢ်ပှၤစုသ့တဂၤအသိးမ့ၢ်နီၤ, အနၢၤဘၣ်စၢၤခဲလၢာ်လီၤန့ၣ်နီၤ, ပမ့ၢ်ကွၢ် လီၤဖဲန့ၣ် အဝဲ မ့ၢ်ဘှီဝဲထဲအံၤန့ၣ် ကလီၤတဲာ်ထဲလဲၣ်, ထဲအံၤန့ၣ် မ့ၢ်ဘှီဝဲလၢသ့ၣ်တခါအံၤန့ၣ် ကလီၤတဲာ်ထဲလဲၣ်နီၤ, ပကနၢ်ဟူဘူးဒီးဆလီၤနီၤ, တၢ်ဒိတခါအံၤ, ဒီးဖဲန့ၣ်န့ၣ် ထါလၢၤဘၣ်ဒီး ပမ့ၢ်တဲလၢပကျိာ်ခဲအံၤ ပမ့ၢ်ဘှီလၢပဟံၣ်န့ၣ်ဒုး ပဟံၣ်ဖှ့န့ၣ် ကလီၤတဲာ်ထဲအံၤလီၤ, ဘၣ်ဆၣ်ပမ့ၢ်ဘှီလၢ သ့ၣ်လၣ်ဂီၤဖိတၢ်ဖိဒီး ကလီၤတဲာ်ကၢ်တစဲးဝဲနီၤ, ဒီးပဂီၢ်န့ၣ်ကအိၣ်တ့ၢ်, အဝဲဆိကမိၣ်ဝဲဒၣ်လၢကဟံးလၢအဂီၢ်ဘၣ်နီၤ, အဂီၢ်န့ၣ်ကအိၣ်တ့ၢ်ဒ်န့ၣ်စ့ၢ်ဘၣ်နီၤ, ဒီးဖဲန့ၣ်န့ၣ် အဝဲဘှီဝဲဒၣ်လီၤ, ဘှီဝဲဒၣ်တစဲးဂ့ၤဂ့ၤဖိဒီး မ့မ့ၢ်သူဝဲတၢ်ပီးတၢ်လီသ့ၣ်တဖၣ်ဒုး သူဝဲဒၣ်လၢ ပာ်တီၢ်စ့ၢ်ကီးလၢအဂီၢ်ဖိ ဒီးတသူဝဲလၢအဂ့ၤကတၢၢ်ဘၣ်မး, တသူဝဲလၢအဂ့ၤကတၢၢ်ဘၣ်, ဒီးဖဲန့ၣ်န့ၣ် ဘှီဝဲဒၣ်လီၤ. တုၤမ့ၢ်အဘှီဝဲဝံၤလီၤန့ၣ် တၢ်ဖံးတၢ်မၤအကစၢ်ဘၣ်နီၤ လၢအမၢအီၤန့ၣ် အဝဲဟဲဒီးအဝဲဒုးနဲၣ်ဝဲဒၣ် တၢ်သူၣ်ထီၣ်လၢအဘှီဝဲဒၣ်န့ၣ်လီၤ. ဖဲန့ၣ်တၢ်ဖံးတၢ်မၤကစၢ်န့ၣ် အဝဲပျးဝဲ သးဘှီဟံၣ်တဖျၢၣ်အံၤန့ၣ် ဘၣ်နသးဘၣ်မ့ၢ်ဂ့ၤ, နဘှီန့ၣ်ဂ့ၤခဲလၢာ်အဃိသတးန့ၣ် ဟံၣ်တဖျၢၣ်အံၤန့ၣ်လၢနဂီၢ်လီၤ. ဒီးဖဲန့ၣ်န့ၣ် အဝဲန့ၣ်အသးတမုာ်ဘၣ်ဘၣ်နီၤ, ဘၣ်မနုၤအဃိသတးလဲၣ်န့ၣ် မ့ၢ်သ့ၣ်ညါဝဲဒၣ်လၢအဂီၢ်န့ၣ် ကမၤဝဲဒၣ်ထဲလၢသ့ၣ်အဂ့ၤဂ့ၤလီၤဘၣ်နီၤ, ဘၣ်ဆၣ်နာ်က့အံၤ အဝဲတၢ်ဆိကမိၣ်န့ၣ် ကဘှီဒၣ်ဝဲဒီး တၢ်လၢ တအိၣ်ဒီးတၢ်သးတီဒီးအတၢ်ဖံးတၢ်မၤကစၢ်ဘၣ်ဘၣ်နီၤ, တၢ်လၢကသူဝဲဒၣ်တၢ်လၢ တမ့ၢ်အဂ့ၤဒီးအဂ့ၤကတၢၢ်ဘၣ်, ဒီးအိၣ်လၢဘျဲၣ်စဲၣ်သ့ၣ်တဖၣ်န့ၣ် ပာ်လီၤသးလၢကကဲထီၣ်လၢအဂီၢ်လီၤ. ဘၣ်ဆၣ်လၢခံကတၢၢ်န့ၣ် ဟံၣ်တဖျၢၣ်လၢ အဘှီဝဲအံၤန့ၣ် ကဲထီၣ်လၢအဂီၢ်လီၤန့ၣ် အဝဲတဒိးန့ၢ်ဘၣ်တၢ်သူၣ်မံသးမုာ်ဘၣ်န့ၣ်လီၤ. အဃိသတးန့ၣ် ဒ်တဂီၤညါအံၤ ပတၢ်ဂ့ၢ်ဖိစံးဘၣ်ပှၤလၢ တၢ်သူၣ်တီသးရၤ, အိၣ်ဒီးတၢ်သူၣ်တီသးရၤအသိးန့ၣ် လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢယွၤလၢပဘါအီၤတဂၤအဂီၢ်မ့ၢ်ဂ့ၤ, ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သူၣ်တီသးရၤန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်ပသးန့ၣ်လီၤ. လၢခံကတၢၢ်န့ၣ် ကလီၤဝါအတၢ်ကတိၤဖိအိၣ်ဝဲတဘီန့ၣ် The final criteria that will be used by God to judge us is not success but faithfulness. အခီပညီတဲဘၣ်ပှၤ လၢမုၢ်နံၤခံကတၢၢ်အပူၤ တၢ်လၢကစၢ်ယွၤကသူဝဲလၢတၢ်စံၣ်ညီၣ်အဂီၢ်အံၤန့ၣ် တမ့ၢ်ဝဲဒၣ် ပတၢ်မၤန့ၢ်မၤနၢၤအအါအစှၤဆံးလဲၣ်ဘၣ်. မ့မ့ၢ်တခီန့ၣ် မ့ၢ်ဝဲဒၣ် တၢ်သူၣ်တီသးရၤဒီးအီၤအိၣ်ဆံးအါလဲၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.